မုၢ်ဂၤနီၢ်ဖိမါဖံနီၤ အိၣ်လၢကွီၢ်ကျိ ตำบลแม่ยวมน้อย อำเภอขุนยวม ဝ့ၢ်မဲၢ်ဟီၣ်စိၤ အဝဲသ့ၣ်ကဟဲတဲက့ၤဒီးပပှၤလၢပျၢၤတဖျၢၣ်နီၤ. မုၢ်ဆရံကၠီၣ်သ့လးဘီ ပှၤလၢပျၢၤ အတဲဝဲလၢခီၣ်ထံးခီၣ်န့ၣ် အဒ်သိးနီၣ်ဂံၢ်ကၠီၣ်ဂံၢ်စ့ အတၢ်ခုၣ်ထီၣ်ဒီးအိၣ်ဒီးအိၣ်တနၤဃီ, အိၣ်နၤဃီ လၢအဖိ အဒီးဝဲန့ၣ်န့ၣ် အဖိအိၣ်ဒီးအိၣ်တနၤဃီ, အလၢဖိဝဲဒ့လၢဖိဒီးဝဲတဘျီဃီ ယတထူၣ်ဃီ, အတၢ်လီၤစဲ ထးစဲတၢ်လၢတၢ်ချၢဃံဘၣ်ကျီကျီ အဝဲဒီးထးစဲကျီကျီက့ၤ မျးဝံၤမျးတၢ် က့ၤက့ၤ တၢ် နစးလဲၤဘၣ်လဲၣ်, လဲၤဘၣ်လီၤ အတဲယဟဲဖိယဖိအဒဲး, ယဟဲဖိယဖိအဒဲး အတဲနၤမး ဟဲဖိဖိဒဲးက့ၤဒီး နဖိနကိးလၢနတဂၤလီၤ. ပတဲပဖိပကိးကၠီၣ်စဲလးဘီ အဝဲနၤမး အတဲပကိးနီၢ်စရံ အန့ၣ်ဒီဒိၣ်လီၤကစၢ်ခီမး အတဲဒီးကွၢ်နၤယၤ မ့ၢ်က့ၤဒီး အတၢ် ဖုမံဝဲဒၣ်တၢ်မံတပူၤဃီ မံတမံဖးဒီး ဖုမံဝဲတမံ ဖုမံတပူၤဃီမံ လီၤဒိၣ်ထီၣ်ဒီး ဖီၣ်လီၤခံ လီၤလီၤလီၤန့ၣ် ဖီၣ်လီၤဖီၣ်လီၤခံ ဒိၣ်ထီၣ်ဒိၣ်ထီၣ်လိာ်ကွဲဒီး ထံၣ်လီၤကုၢ်မုၢ်ဃါ ဝဲထံၣ်ဝဲတီၢ်နီၣ်အံၤ အဝဲခီ ထံၣ်ဝဲကုၢ်မိၢ်ဃိ ထံၣ်ဝဲကုၢ်ကံၢ် ကုၢ်ကံၢ်မးထံၣ် ထးဝဲထးအူကံၢ်ဒၣ်န့ၣ် ဂဲၤဒိၣ်ထီၣ်ဒိၣ်ထီၣ်ဖီ ဆၣ်ခွါမုၣ်ကနီၤ မ့ၢ်တဲ နီၢ်စရံ တဂၤဟးလဲၤဟးကၤ ဒီးနမ့ၢ်အိၣ်လၢခံန့ၣ် အိၣ်လိၣ်တီၢ် ဒီးတအိၣ်နီတမံၤဘၣ် တဟးလဲၤဟးကၤအံၤန့ၣ် 40 ထူ 40 ကဲ 40 ထူ 40 ကဲ ဒီးန့ၣ်ဒီးဃး မၤမၤမၤန့ၣ်ထူန့ၣ်ကဲ တဟး ဟးမလီၤ ခါလီၤခီလီၤ ပဟဲဒီးလံစီန့ၣ် ဟဲ က့ၤအိၣ်လၢန့ၣ် က့ၤအိၣ်န့ၣ် တဘၣ်ဖံးတဘၣ်မၤ စီၤပၤဒိၣ်နၤဒဲးလီၤက့ၤ တဘၣ်ဖံးတဘၣ်မၤဘၣ် က့ၤအိၣ်ဒီးယၤလိၤန့ၣ် က့ၤအိၣ်ဒီးနီၢ်န့ၣ် တၢ်ဘျုးနီၢ်တကဲ မ့ၢ်ဒီး နီၢ်စရံဃီအတၢ်မၤနီၢ်မၤတံၤလီၤအသးန့ၣ် အဘုၣ်ဆၣ်ပာ်ထၢၣ် မၤထးအီၤကိးဂၤကိးဂၤ ပဟဲညါရိၤ ပမၤအီၤဝံၤ ယဘုၣ်အဖိအပာ်ဆ့ မ့ၢ်ဒီးပဟဲညါရိၤဒီးထးထီၣ်ဝဲ ကဲကဲဝံၤ ဘုၣ်အမိၢ်ဆ့ပာ်ဆ့ ပမၤအံၤကၠီန့ၣ် ပဟဲလၢန့ၣ်ပာ်န့ၣ် ပဂဲၤခးဝဲတပ့ၤ ကၠီၣ်စဲလးဘီဘူးထီၣ်လၢဟးက့ၤက့ၤ အက့ မုၢ်ဂၤ အတၢ်ယါမီၤစဘ့းန့ၣ် စဲးမီၤမိၢ်ထူစဲးထူလံာ်တဘ့ၣ် ဒုးဝဲဒၣ်လၢမီတမီၤ မလီၤတဲဟဲလီၤမုၢ်ဂၤမုၢ်ဂၤ ယစ့ၢ်ခွါမ့ၢ်ဟးက့ၤဟဲလီၤတခါအံၤ ယဖးအီၤဖဲအံၤ အတဲအၢ မလီၤ ဘူးထီၣ်လၢဟးက့ၤက့ၤ အစ့ၢ်ခွါ မလီၤပကွဲးအီၤလဲၤ လဲၤက့ၤမံတစီ အတၢ်မံစဲး မံစဲး အလီၢ်မံန့ၣ် ထူစဲးမိၢ်ထူန့ၣ် တထူစဘ့းယါတမီၤ ဖးဝဲလၢအလီၢ်မံန့ၣ် ခုဒုးခၢၣ်ခလး မလီၤ က့ၤမံလီၤတတီတစီ မလီၤ ယါဒီးစဘ့းယါတမီၤ မိၢ်ထူတထူဖးဒီး ဒီလံာ်တဘ့ၣ်ဖးဒီးဝဲဖဲ အလီၢ်မံန့ၣ် က့ၤမံစဲးစီ စဲးတီ နဘျီ က့ၤတုၤဘၣ်ဖိခွါ အိၣ်တုၤလၢစီၤပၤဒိၣ်နၤဒဲးအိၣ် အစ့ၢ်ခွါကဟဲက့ၤပၢၤ ဟဲက့ၤပၢၤဖျါ တဲမိၢ် ယကလဲၤအိၣ်ကီၢ်နီၢ်စရံအအိၣ်ဒီး အဝဲတဲ ဖိခွါအတအိၣ်ဘၣ် အဖိးဘၣ်ခံ ဖိးဘၣ်ခံလံ တၢ်တခီမ့ၢ်လၢနခါလီၤနခီၣ်န့ၣ် အမိၢ်ပၢ်မၤဝဲတပှဲၤလၢၤက့ၤ ပဟဲဝဲတဂၤဒီး ပက့ပဟဲကျိၣ်လ့စွဲလ့ ဃီစွါဒီးဘၣ်ထီၣ်ညါတနံၤခံဘျီစဲဘျီ ဒီးအဝဲဘုၣ်တၢ်ပမၤအံၤကၠီစွဲစွဲ ထါတၢ်ပမၤအံၤကၠီစွဲစွဲ မၤတၢ်ဒီး တၢ်တခီမ့ၢ်လၢနခါလီၤနခီၣ် တၢ်နံၤပှဲၤန့ၣ်လါပှဲၤန့ၣ် အနံၤပှဲၤန့ၣ်ဆီပှဲၤန့ၣ်ဒီး ပတအိၣ်ဃီလီၤနီၤ ဆကဲအခးဝဲတပ့ၤဧါ ယဖးမီတမီနကကွၢ် အဝဲဖးအီၤဆဲးထူလီၤ အဝဲဟ့ၣ်လီၤ အဝဲဟ့ၣ်ထီၣ်အမိၢ်ဟဲလီၤ ဆဲးထူလီၤဝဲအိၣ် လံာ်တဘ့ၣ် စဘ့းယါစဲမီ မိၢ်ထူစဲထူ မလီၤတၢ်အိးထီၣ်မိၢ်ထူတၢ် လီၤဃူဒံး အိးထီၣ်စဘ့းတၢ်ဂီၤဒံး ဝဲကွၢ်လီၤဒံး အီလီၤဒံးကွၢ် ကွၢ်ဒီးတဲခွါဧၢ, ကွၢ်လၢနဟးက့ၤန့ၣ် နက့ၤလၢမုၢ်ခံအစိၤစါ, နက့ၤလၢမုၢ်နၤအကၠီသး, နက့ၤလၢမုၢ်ထူၣ်အကၠီသး, နက့ၤလၢမုၢ်ဃဲၤအကၠီသး, ကၠီသး, စၢပှၤတၢၢ် တၢၢ်, ဒ်တက့ၤ တလဲၤနၤ စဖီနၤဂ့ၤအခံန့ၣ် ယတအဲၣ်ဘၣ်, ကၠီသးလၢနၤန့ၣ်, အတၢ်ကျဲန့ၣ်နၤန့ၣ်ဃုာ်ဃုာ်တၢ်, ကျဲန့ၣ်နၤန့ၣ် တၢ်ဖှဲးကၠီၤလၢကဒီဒီး နၤန့ၣ် အခိၣ်ဆူထဲးလၢဃိဃိဃိ အကၠီဝဲဒၣ်, ကၠီဝဲတတီၤ လီၤကွၢ်ဝဲ, အလီၤမံအိၣ် လီၤမံညါလၢဘီ, လီၤလဲၤကွၢ်လီၤမံအိၣ်ကဲး အိးထီၣ်ဝဲ အအိၣ်စဘ့းယါတမီ မ့ၢ်ထူတထူ, အိၣ်ဝဲဒၣ်တၢ်ဂီၤဒံး အိၣ်, မုၢ်ဆ့ၣ်ထီၣ်မံဒီးဝဲလီၤ, မံဒီးဝဲလီၤစဲစဲမလီၤ, မုၢ်ဆ့ၣ်ထီၣ် လဲၤဒီး လဲၤမလီၤ တုၤဒီးဝဲလီၤမံန့ၣ်, မံဒီးဝဲလီၤမံန့ၣ်, မံစဲးစီၤ, မလီၤဒုး တုၤကလဲၤ လဲၤတုၤ, တုၤပှၤဟံၣ်ဒီး စီၤပၤဒိးနၤဒုးအူပျုၢ်အထံတကျိန့ၣ် ထံဖးဒိၣ်တကျိဒုး, ဒိၣ်တဒိၣ်ဒုး ယၤညါမုၢ်မုၢ်မလီၤဒီး ခီဝဲတန့ၢ်ပိာ်ဝဲဒၣ်, ပိာ်ထံ, ပိာ်အီၤပိာ်ပိာ်ထံခီမးကဂၤမလီၤဒီး, လီၤဆွံ, လီၤဆွံစံ, စံနီၤ, အခိၣ်ဆူန့ၣ်ထီ, ခိၣ်ဆူန့ၣ်လီၤနွံက့ၤထံ, မလီၤဒီး, အနါတိၢ်န့ၣ်, အိၣ်ဒီးထံကျါန့ၣ် ကပီၤငိၢ်လၢ် ဒီး, အက့ၤစ့ၢ်ခိၣ်လၢလၢဝဲဒၣ်စ့ၢ်ကီးန့ၣ် တၢ်ထီၣ်လၢထံကျိ, ထီၣ်ဒီးဖိထီၣ်ဒီးလံၤ ထီၣ်ဒီးကူလံၤကူဘီၣ် အူတူ ယၤကွဲပှၤ, ပှၤလၢလၢပှၤ, ဒီးနတဂၤခိၣ်ဆူဂၤလဲၣ် ခိၣ်ဆူလီၤဆွံထီဒ်ညါ, တဲနခံခိၣ် အစ့ၢ်ခိၣ်တဲခံခိၣ်ဂၤ နတဂၤယၤခိၣ်ဆူလဲၣ်န့ၣ်, အထီၣ်ကကွဲၢ်ခံခိၣ်ဝဲဒၣ်, ခံခိၣ်ခံခိၣ်ကွၢ် ဒီးနါတိၢ်ဖျါညါလီၤန့ၣ် နါတိၢ်လဲၤထုးထီၣ်ပှၤကစၢ်, မ့ၢ်ဘၣ်နၤဂၤနတဂၤနါတိၢ်ဒီးကစၢ်အိၣ်လၢန့ၣ်, လဲၤထုးထီၣ်ဝဲကစၢ်, ထုးထီၣ်ကစၢ်, ပှၤဂၤန့ၣ်ဒီး တၢ်လဲၤအိၣ်ဒီးပှၤက့ၤ တနံၤတစီဒံး အတအိၣ်နံၤအိၣ်စီဒီး က့ၤဆံးလၢ မလီၤ မၤသမူထီၣ်ကစၢ်ကွၢ်, မလီၤဒီးမၤသမူထီၣ်ဝဲ, မၤသမူမၤကၠီဝဲဃီ ဖျဲဝဲလၢချံးဒိၣ်ပျံၤ, ဖျဲဝဲချံးဒိၣ်ပျံၤ, ဖျဲဝဲချံးဒိၣ်ပျံၤဒီးသမူထီၣ်, သမူထီၣ်ကစၢ်ဝဲဒၣ်တဲ, ဒီးယကမ့ၢ်လၢအိၣ်ယၤ နလၢအိၣ်ယၤနဟးက့ၤ, နတမံတနီၤစီဘၣ်ဒီး အအံၤဒီး, နဟဲဆံးလၢအံၤနဘၣ်ဒၣ်လဲာ်, အဝဲတဲ, ယသးပှ့ၤ, ယကၠိယစခွါ, ယကၠိယစခွါ, ပှၤဆီၣ်ဖျိးယစခွါ ယကၠိက့ၤအီၤဒီး ပမၤ တပီၢ်ပီၢ်ထံတဆံ, တလီၤဆွံဆံ, မလီၤတဲ, မလီၤ အစ့ၢ်ခိၣ်တီထီၣ်ဝဲဒၣ်လဲၤ, လဲၤတုၤ, အကျဲန့ၣ်မလီၤပျၢ်လီၤဝဲ, လဲၤတုၤစခွါဒီးလဲၤ, လဲၤ, အစ့ၢ်ခိၣ်အိၣ်ထီၣ်ထံကျိဝဲလဲၤ, လဲၤန့ၣ်မလီၤ, လဲၤတိၢ်နုာ်ဖံမုၣ်မဲ တိၢ်နုာ်ဖံမုၣ်မဲ, ပှၤဖံမုၣ်မဲဂၤဖးအီၤစမံလၢခံခိၣ်, ဖးဝဲတန့ၢ်တလီၤ, အတဲဖံ, မ့ၢ်ဖးအီၤစမံန့ၣ်, မလီၤမၤအံၤဝဲ, အစမံဃိးဘၣ်ဝံၤမလီၤ, အကဖံကဲ, အဖံကဲဖံဖီအဖံအခ့, တၢ်လၢ နအိၣ်မ့ၢ်အိၣ်ဒီး နလဲၤတဲနဟဲအိၣ်ဒီးယၤလီၤ, နမ့ၢ်ဟဲအိၣ်ဒီးယၤဒီး, ယဘုတအိၣ် ယမ့ၢ်တအိၣ် လၢအိၣ်ဒီးစီၤပၤန့ၣ်, အဝဲတဲ, ဖံတအိၣ်ဒီးလၢနၤလီၤ တဘၣ်နီတမံၤဧါ တအိၣ်ဒီးနၤ, ထံလိာ်စီၤပၤန့ၣ် ယတအိၣ်ဒီးဘၣ် ယအိၣ်ဒီးနၤ အိၣ်ဝဲဒၣ်စ့ၢ်ကီး, အိၣ်စ့ၢ်ကီးဘၣ်ဒီး ဘၣ်ဒီးပဖဲဃုာ် တဲ ဖံဒီး တဖဲဃုာ်တလီၤ, ဖဲလဲၣ်ဖဲဃုာ်ဒီး လံၤဖိဃဲအိၣ်တဂၤ, အလံၤဖိဃဲတဂၤ လဲၤဖဲဃုတဲ ကီၢ်ကၠီဖိဃဲန့ၣ် ကီၢ်ဝဲဒၣ်ဒ့, လၢဒ့ဒ်လဲၤဖဲဃု, လဲၤဆှးတလိၤတၢ် တလိၤနွံလိၤတခွးနွံခွး, ဘျီတဲပံ, ယလဲၤဖဲဒၣ်ဒီးတဂၤန့ၣ် ဟးမၤဒီးန့ၣ်ပှၤညီန့ၣ် အတဲအၢ, ဒီး အဟးမၤဒီးပှၤညီ, အဝဲဖဲဝဲတဂၤ, လဲၤဖဲဝဲကီၢ်မၤနံၤ, အဝဲတဟးမၤဒီးပှၤညီန့ၣ် ဟးမၤဒီး, ဟးမၤဒီးပှၤညီ, ခွဲးအခိၣ်, တဲဒ့တဂီၤညါ နဘၣ်လၢ နလဲၤဝီဂ့ၤနဃုအတဲအၢ, ဝဲလဲၤတခီလၢလၢကျဲပူၤလၢစ့ခံ, လဲၤခီလၢစ့ခံ, ကွၢ်မုၢ်ဆၢပဟဲကီဒုး ဟဲပြဲ, ပြဲ, ဟဲ, ဟဲဟဲ, မ့ၢ်အစ့ခွါဂၤပူၤတဖဲဒီး, တဟဲမ့ၢ်ဝဲတလဲၤဝဲ, ကၠီဖိဃဲလဲၤဖဲဒၣ်ဝဲဒီး, အဂီၢ်မီၤစ့ၢ်ကီးဒီးပှၤဒီဟံၣ်ဒီဃီဒီး အဝဲတလဲၤဝဲ, မ့ၢ် အဖဲဝဲကၠီဖိဃဲဂၤ, ဟးမၤဒီး ဟးမၤကၤဒီးကမၣ်ဝဲ လဲၤဖဲဒီးဝဲတဂၤန့ၣ်, လဲၤဖဲဝဲဖဲဝဲဆၢတလိၤ, နွံလိၤတခွးနွံခွးန့ၣ် တန့ၣ်, န့ၣ်, လဲၤမၤဒီးပှၤဂၤန့ၣ်တဟဲဘၣ်, မ့ၢ်လီၤဒီး, အိၣ်ဒီးလၢပှၤထိၣ်ဃုအခါ, ပှၤထိၣ်ဃုမ့ၢ်ဝဲတၢ်ဟးထိၣ်ဃု, ဟးထိၣ်ဒီးပှၤညီ, ဟး, ဟးဟးခွဲးအခိၣ်, ခွဲးအခိၣ်မ့ၢ် ပှၤထိၣ်ဃုဝဲကွၢ်, ကၠီဖိဃဲဂၤလဲၤထိၣ်က့ၤအဃုဒီး ဝဲလဲၤကွၢ်လၢ, လဲၤကွၢ်ဒၣ်လၢ တဂၤစ့ခံဒီးလံ, ကွၢ်ဒီးပှၤဟဲဟဲဟဲဘၣ်လၢ, အတခွါဂၤတဟဲဒီးဘၣ်, မ့ၢ်တဟဲဘၣ်မ့ၢ်, မ့ၢ်ဒီးပှၤကျီနီၣ် ပှၤကျီနီၣ်မ့ၢ်ဟးကျီ တဲဒ့ၣ်, ထိၣ်ဃုန့ၣ်မ့ၢ်တဲဒ့ၣ် ဟးကျီဒီးန့ၣ်ပှၤညီန့ၣ်အီၤ ယလဲၤဒၣ်ယဲတဂၤ, ဒီးဝဲဟးကျီဒီးပှၤညီန့ၣ်, ကျီဒီးကျီဒီးလဲၤတဘျီဘျီ ပှၤဖီၣ်မုၣ်ဂၤန့ၣ်တလဲၤ လဲၤဘျီဘျီဖီၣ်မုၣ်ဂၤန့ၣ်တလဲၤ, မ့ၢ်လီၤဂဲၤဘုဂီၤ, ဘုဂီၤပကူဘု, ပကူဘုတဲဒ့ဟးမၤဒီးန့ၣ်ဒီး ပှၤညီန့ၣ်ရၤရၤဆါ, ပှၤနီၢ်တဂၤဒီးလဲၤတဂၤ, နီၢ်ခံဂၤဒီးလဲၤခံဂၤ, နီၢ်သၢဂၤလဲၤသၢဂၤ, ယတလဲၤကူဒၣ်ယဲတဂၤ, အတဲအၢ, ဒီးဝဲဟးမၤဒီးပှၤညီ, ဟးမၤဒီး, ဟးမၤဒီးပှၤညီခွဲးအခိၣ်ဒ်သိးစံးဝဲန့ၣ်, မ့ၢ်တဲတဂီၤညါ ယကလဲၤဝီအီၤ ယသးဃု, နလဲၤ, လဲၤမ့ၢ်အဝဲလဲၤလၢစ့ခံ ဘိးမ့ၢ်ဃုာ်တၢ်ဝဲတခါဒီး ဟဲအနၢ်, ဘိးမ့ၢ်ဖးဒိၣ်တဘိ, လဲၤထီၣ်လၢစ့ခံကွၢ်ဂုာ်အဃိဒီး, ပှၤတဟဲဟဲဟဲဝဲတဟဲဖီလီၤဒီးခံဒီး ကၠီပာ်ဒိၣ်နါဒဲန့ၣ်, ပှၤဖီၣ်မုၣ်ဂၤန့ၣ် နီၢ်စရ့ဟဲဖီၣ်လီၤခံ ကၠီပာ်ဒိၣ်နါဒဲ, ဖီၣ်လီၤခံ, ဘိးဆူဃံးဒီးမ့ၢ်ဒီး, ကါဟဲတုၤမ့ၢ်ဝဲတကါ, ကါလီၤကၠီပာ်ဒိၣ်နါဒဲန့ၣ်, မ်တၢ်အလဲၤတုၤဒီးကွၢ်ဝဲအထီၣ်အဒဲ, အကတဲဃုလီၤတဲကၠီဖိၣ်ဃဲအဃု, ဒီးလဲၤလဲၤလဲၤ, တလူၤနွံလူၤတခွးနွံခွးအိၣ်န့ၣ် တၢ်လံၤကတၢၢ်ဘုဒီး, တကျိးနီၣ်တကျိးမံ, ဒီး, ဒဲတဖျၢၣ်ဒီးဘၣ်မၤညါတၢ်ဆံဃံးဒံး လီၤဒဲညါဖဲဒီး, ဖံက့ဒီးဖံဒါ, ပအိၣ်လၢအသး, မၤတၢ်အံၤ တမ့ၢ်ကၠီဖိၣ်ဃဲဘၣ်, မ့ၢ်နၤ ကၠီစဲးလးဘီဟဲအဒါ အိၣ်လၢအသးန့ၣ်, မ့ၢ်လီၤအိၣ်မ့ၢ်လီၤပှၤကိးဘုဝဲကိးကါကၠီပာ်ဒိၣ်နါဒဲ, ကါကါဝဲမ့ၢ်လီၤပတဲကဲအီၣ်မ့ၤခီ, ကၠီဖိၣ်ဃဲက့ၤကဲအီၣ်မ့ၤအီထံခီ, ပကဲအီၣ်မ့ၤပြဲၤ, ပက့ၤတုၤပအီၣ်မ့ၤကီဂၤ, နီၢ်စရ့ဂၤဒီး, အကၠီပာ်ဒိၣ်နါဒဲ ကလဲၤဆံးဆါကၠိ, က့ၤအီၣ်က့ၤလီၤဆိ, က့ၤလီၤဆိကနဲ, က့ၤလီၤဆိကနဲဒီး, ကလဲၤဆံးဆါကၠိ, တဲဒၣ်န့ၣ်, မ့ၢ်လၢတလူၤဘၣ်တလူၤတခွးဘၣ်တခွး, လဲၤ, မ့ၢ်လီၤလဲၤ, လဲၤ, လဲၤလဲၤန့ၣ်မ့ၢ်လီၤ, အတၢ်လဲၤလဲၤလဲၤဒီး, အတၢ်ကွၢ်ဝဲ, အတၢ်ကွၢ်ဝဲဒၣ်, ပှၤကူဘုလီၤန့ၣ်ဂၤဒီး, ဒီထီၣ်စုဖျိးန့ၣ်, ဒီထီၣ်စုအစုဖျိးလဲၤလၢ, လၢကပီၤလဲၤ, လီၤ, က့တဂၤ လၢန့ၣ်ဂၤလဲၣ်န့ၣ် မၤလၢဘၣ်လၢအကထံန့ၣ် လဲၤလဲၤလဲၤကွၢ် ကၠီစဲးလးဘီ ယကးနၤအံၤ အဝဲကွၢ်ဂီၤန့ၢ်ဝဲဒၣ် ဘျဲးန့ၣ် ဘျဲးဖဲဘံလၢဝံၤ ဒုးလံာ်ထီၣ်ဝဲန့ၣ် ဘ့ၣ်လီၤန့ၢ်ဝဲဖဲဘံလၢခီၣ်လိၤန့ၣ် ဖျ့ဝဲဆှါ ဖဲဘံန့ၣ် ခးဃုာ်တၢ်ကၠီဖဲရ့ မ့ၢ်ဒုးအဝဲဒုး တုၤဒီး တုၤဝဲဒၣ်ဒီး အဖဲဘိန့ၣ် ထုဒီးတုၤ ထုဒီးတုၤ တၢ်ဒ်လီၤလီၤဝံၤထီၣ်ဝဲစဲ လံာ်ထီၣ်ဒီးဝဲ ကၠီစဲးလးဘီ ယကးနၤ ယကးနၤတဖံးက့ၤ အဝဲဟ့ၣ်လီၤဒီးဝဲဖဲန့ၣ်ဖျဲဒီးဝဲဖဲဘံဘိန့ၣ် တၢ်ထဲးဒီးတၢ်ကၠီဖဲရ့ တုၤဝဲဆၢလး နဆၢလးမးတၢ်တိဒိၣ် အတၢ်ဟဲကး နဖိမုၣ်ဒီး နမ့ၢ်န့ၣ်ပဃိန့ၣ် ပစံးဘျုးဘီကျါန့ၣ်လၢနဃိ မ့ၢ်ဟဲကးဝဲဒၣ်စ့မ့ၢ်ဝဲ ကၠီကီၢ်ဒိၣ်နၢ်ဒဲးခီအီၣ်တၢ်ဧၢ, တအီၣ်မ့ၤဘၣ်ခီ ပှၤဖိမုၣ်ဂၤန့ၣ်, ပှၤဖိမုၣ်ဂၤန့ၣ် အိၣ်ဝဲက့ၤပၢၤက့ၤဒီးပှၤဖိခွါ, က့ၤဒီးပှၤဖိခွါဝဲ အတၢ်ဟီၣ်ဃီဒုး နဘျီဒုး ပှၤတၢ်အီၣ်ဒီးမ့ၤဒီးအီၤဒီး တၢ်အီၣ်က့ၤဒီးမ့ၤဒီး ကၠီစဲးလးဘီဒီး အတၢ်အီၣ်က့ၤဒီးမ့ၤ ကၠီစဲးလးဘီ အဝဲအိၣ်ဝဲတဂၤဒုး မ့ၢ်တဲဝဲ အတၢ်ကစၢ်ဝဲ လဲၤဆီခါဝဲလၢကၠီဖဲသ့ အစးထီၣ်ဒီး အစးထီၣ်ဃီနၣ်စရံန့ၣ် န့ၣ်ဒ်အတၢ်ဟီၣ်ဟီၣ်ဟီၣ်မး ကၠီစဲးလးဘီက့လီၤ မ့ၢ်နတၢ်ပဒီနဆှီပှၤလဲၤဆူ မ့ၢ်ကဘျံးထဲးတထဲးဘၣ်, အဝဲဒၣ် ဆှီဝဲတထဲးတဃိဘၣ်, ကၠီစဲးလးဘီဟ့ၣ်ထီၣ်လဲၤဆူန့ၣ် ဆှီဝဲဖြါ, အဘၣ်ဖြါကွၢ်ဘၣ်ဆွဲအီၤဒ်န့ၣ်, အထဲးအီၤဖြါ အဘၣ်ဖြါ, မ့ၢ်ဒီးတၢ်မၤတနဲနီၤပူၤ မ့ၢ်တၢ်ကဲန့ၣ်မတူၢ်ခါ, အကဲတဲအမိၢ် စးမါဂၤ ဘၣ်ဖိမုၣ်ဂၤ အတၢ်ထံၣ်ဘၣ်ဖိခွါဂၤ တကွၢ်လၢစးမဲာ်လၢ အတၢ်ကါဝဲဒၣ် တၢ်အီၣ်ဝဲမ့ၤဒီးစ့ၢ်ကီး, မ့ၢ်တၢ်ကဲဟီၣ်ဟီၣ် မ့ၢ်အမိၢ်အတၢ်တဲ, မုၢ်ဟါလီၤခီအတၢ် ကၠီစဲးလးဘီစိၤကစွဲနၣ်စရံတၢ်, အကဲန့ၣ်မ့ၢ်ကဲတဲအီၤ, ဒီးကဲယတလိၣ်မး, လိၣ်ဒဲးကၠီပၢ်ဒဲးဒီး ပမၤဂီၤဘၣ်တၢ်ဆဲးညါစ့ၢ်ခီအိၣ်ဝဲက့ၤဒီး ဘၣ်ထံၣ်ပှၤထံၣ်ပှၤမှံဒီး ဘၣ်တူၢ်လိာ်ခီၣ်ဆၢဝဲက့ၤအီၤတဲအီၤန့ၣ် အဝဲတဲအၢ မၤလီၤခီတၢ်က့ၤ, အက့ၤအမိၢ်ဂၤက့ၤဒီး အကိးဝဲ ဖိမုၣ်ဒီးနမါဖိခွါလဲၤကလီၤ, ဟဲက့ၤတၢ်ဟီၣ်ဆံစဲဆံ က့ၤလၢမုၢ်ထူၣ် တအီၣ်မ့ၤတအီၣ်ထံ အဝဲတဲ ဒီးပကဲဂီၤတလိၣ်ဒဲးကၠီပၢ်ဒဲး ပမၤဂီၤဘၣ်တၢ်ဆဲးညါအိၣ်စ့ၢ်ခီအိၣ်, ဘၣ်ထံၣ်ပှၤထံၣ်ပှၤမှံဒီး ဘၣ်တူၢ်လိာ်ခီၣ်ဆၢဝဲက့ၤအီၤန့ၣ်မးန့ၣ်, မ့ၢ်တတူၢ်လိာ်ခီၣ်ဆၢဘၣ်တဲလီၤ တၢ်ဆဲးညါတအိၣ်စ့ၢ်ခီတအိၣ် တၢ်ဆဲးညါ အိၣ်မးစ့ၢ်ကီး တၢ်ဆဲးညါပှၤထံၣ်ပှၤမှံအတမ့ၢ်ဘၣ် အဝဲတဲအီၤ မ့ၢ်အဒ်အီၤကန့ၣ်ညါ, အမိၢ်ဂၤတၢ်က့န့ၣ် ဒီးဒ်အီၤကန့ၣ်ညါ, မ့ၢ်လီၤ နီၢ်ဒီး ကၠီပၢ်ဒိးနၢ်ဒဲး မုၢ်ဆါခီဒုး အဝဲတၢ်မၤတဝံၤဒံး ဝဲတၢ် အဝဲတၢ်မံလၢမုၢ်အိၣ်ထံန့ၣ် မံဆံးဒီးဂဲၤထၢၣ်ကီ ဖိခွါဂဲၤထၢၣ် အတၢ်ကီဒီးဂဲၤထၢၣ်အီၣ်မ့ၤအီထံဆဲ အမံ မ့ၢ်လီၤမံဆံးဒီးဂဲၤထၢၣ် ကိးဝဲကိးမးဂီၤ နန့ၢ်ဂီၤဒီး မုၢ်လၢကၠီစဲးလးဘီဂၤဒီး အတၢ်မၤတၢ်ဝံၤအဖးဝဲဒၣ်, အံၤယမၤဒီးတၢ်မ့ၢ်ဝံၤဒီးက့ၤလီၤက့ၤအိၣ်စါ, ယက့ၤ, မ့ၢ်အံၤ ကၠီဖိဃဲအဃုဆှံတၢ်ဝံၤကဆှီဒီးဝံၤဝဲဆီၣ်ဝဲ, ဒုးဒဲးဒုးလီၤဝံၤကဆှီဒီး လီၤမၢ်လီၤဝဲ, အအံၤန့ၣ် ဟဲလီၤက့ၤလီၤအိၣ်စါ ယကက့ၤ လီၤမုၢ်ဆ့ၣ်ထီၣ်န့ၣ် အတၢ်ဒုးလုၢ်မး အတၢ်ဖျီၣ်ဘၢမးဆ့ဝါလၢ ဒီးလဲၤစ့ၢ်ကီး ဒီးဒုးလုၢ်ဒီးဝဲဒၣ်ယၤ လီၤဝဲဒၣ်လဲၤလၢမံလၢဘျီၣ်, မံလၢဘျီၣ်ကထၢၣ်ကိးဝဲကိးမးဂီၤ, ခွါကထၢၣ်, ခွါကထၢၣ်အီၣ်မ့ၤ, အန့ၣ်ဂီၤဒီး ကိးဝဲဒၣ်ခွါကထၢၣ်အီၣ်မ့ၤ, တစဲးစဲးတဟူးတဝးနီတပူၤ, ခွါကထၢၣ်အီၣ်မ့ၤတစဲးနီတပူၤ, လဲၤဆွးဟူးဝဲဒၣ်တၢ်မ့ၢ်စ့ၢ်ကီး, အတၢ်ဟီၣ်မုၢ်စူၤဂီၤဒုး, ဟီၣ်ဟီၣ်မးဒီးကၠိဝဲဒၣ် ကၠိဝဲတုၤထံဒိၣ်ကျိန့ၣ်, ကၠီစဲးလးဘီအူပျုၢ်ဒီးထံဒိၣ်န့ၣ်ဒီးလီၤ, အဝဲခီၣ်ထံးန့ၣ်န့ၣ်လၢ အဒီးဆဲးထူ, ဆဲးထူဒီးစးလၢ မဲၢ်ကၠီခိၣ်န့ၣ်စံး, ဟီၣ်ဆဲးထူ ဟီၣ်ဆဲးထူ, အဝဲတဲ, ကဲ, နစရံ ကၠီစဲးလးဘီကဲ, က့ၤမျးအမိၢ်အပၢ်အိၣ်ဒီးလၢခံကဲကၠိက့ၤဒီးဝဲ, ကတၢၢ်ဝဲဒၣ်. တန့ၢ်အဲၣ်လီၤစၢ်န့ၣ်, တန့ၢ်အဲၣ်လီၤစၢ်န့ၣ်, အဲၣ်လီၤစၢ်န့ၣ်, အက့ၤလံဒီး, က့ၤဖီၣ်လီၤခံက့ၤအဲၣ်လီၤက့ၤအစၢ်, က့ၤအိၣ်က့ၤဒီးကၠီစဲးလးဘီန့ၣ်အကတၢၢ်.